ဂီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်တဂီၤညါအံၤ ဟံးန့ၢ်တၢ်ကစီၣ်လၢ ข่าวสดออนไลน์ ဒီးမ့ၢ်တၢ်ကစီၣ်လၢအကဲထီၣ်အသးလၢအမံၤဒိၣ်တခါ ပှၤသံတုၤလၢ 27 ဂၤညါန့ၣ်လီၤ. မ့ၢ်တၢ်သးအုးအကစီၣ်တခါ တၢ်ကစီၣ်တခါအံၤန့ၣ် ข่าวสดออนไลน์ ကွဲးလီၤဝဲဒၣ်အခိၣ်တီ တဲဝဲဒၣ် ปภ.เผยยอดผู้เสียชีวิต 27 ราย ไฟไหม้โรงเบียร์ย่านลาดพร้าววอด รายชื่อเบื้องต้น สลดร่างในห้องน้ำ ဒီးအတၢ်ကစီၣ်ခိၣ်တီတခါအံၤ အဝဲအဲၣ်ဒိးကွဲးဝဲဒၣ်ဖးထီတၢ်မ့ၢ်တၢ်မၤလီၤဖုၣ်ဝဲ ပဖ န့ၣ် ပှၤလၢအနုာ်လီၤမၤစၢၤတၢ်န့ၣ် ထံၣ်ဝဲပှၤသံ 27 ဂၤ ဝံၤဘျီန့ၣ် မ့ၣ်အူအီၣ်ဝဲဒၣ် ပှၤလဲၤအီဘံၤအလီၢ်တတီၤလၢ ลาดพร้าว ဝံၤဘျီန့ၣ် ပှၤသံသ့ၣ်တဖၣ်အမံၤအသၣ် ဝံၤဘျီန့ၣ် တဲဝဲဒၣ်လၢတၢ်ဟးလီၢ်ပူၤန့ၣ် ထံၣ်ဘၣ်ပှၤသံသ့ၣ်တဖၣ်န့ၣ် ဒီဒူၣ်ဒီထၢညါန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 13 7 2026 ဖဲဂီၤခီ 6 နၣ်ရံၣ် 36 မံးနံး ဖဲအပူၤကွံာ်တကၠိၢ်ဖိန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်မ့ၣ်အူအီၣ်ဝဲဒၣ်ပှၤလဲၤအီဘံၤအလီၢ် ယိၤကိးဝဲဒၣ်လၢ โรงเบียร์ တၢ်လီၢ်န့ၣ်လၢ ลาดพร้าว လၢဝ့ၢ်ဘီကီးပူၤလီၤ ဖဲမနၤ 11 နၣ်ရံၣ်အမံးနံး 50 ဖဲ 12 သီအနံၤန့ၣ် တချုးတုၤဖးဖီမုၢ်တဝၢ်ဒံးဘၣ် ဖဲန့ၣ်န့ၣ်ဒီး ပှၤလၢအနုာ်လီၤမၤစၢၤတၢ်သ့ၣ်တဖၣ်န့ၣ် ဘၣ်လဲၤ CPR ဝဲဒၣ်ပှၤလၢအဘၣ်ဒိဘၣ်ထံးသ့ၣ်တဖၣ် ကွၢ်တဲဝဲဒၣ်ကီကီခဲခဲဒိၣ်မးလီၤ. တၢ်တပာ်စံၣ်ဒီးစံၣ်တနီၤဒီး အခီပညီန့ၣ် တၢ်ခံခူၣ်ဘၣ်လီၤလီၤမးနီၤ. ဝံၤဘျီန့ၣ်ဒီး ပာ်ဖျါထီၣ်ဝဲဒၣ်ပှၤသံန့ၣ် ဘူးကတုၤအဂၤ 30 ခီ ဒီးပှၤဘၣ်ဒိဘၣ်ထံးန့ၣ် အနီၣ်ဂံၢ်အါမးန့ၣ်လီၤ. ဝံၤဘျီန့ၣ် တဲဝဲဒၣ်ဖဲတကွၢ်မုၢ်မံးနံး 30 အခီပညီဖဲ 12 နၣ်ရံၣ်မံးနံး 30 လၢနုာ်လီၤဝဲဒၣ် 13 သီတခီနၣ်ရံၣ်န့ၣ် ပှၤမၤတၢ်ကစီၣ်သ့ၣ်တဖၣ်လဲၤနုာ်လီၤဝဲဒၣ် ဒီးပှၤလၢအလဲၤမၤသံမ့ၣ်အူသ့ၣ်တဖၣ် ပှၤမၤစၢၤတၢ်သ့ၣ်တဖၣ် လဲၤနုာ်လီၤဝဲဒၣ်လၢတၢ်ကိးပူၤဖဲန့ၣ်သ့ၣ်တဖၣ်န့ၣ် အါအါဂီၢ်ဂီၢ် ဒီးမ့ၣ်အူန့ၣ်မၤပံာ်ဝဲဒၣ်န့ၣ်န့ၣ်လီၤ. ပာ်ဖျါထီၣ်ဝဲဒၣ်လၢ ပှၤအီဘံၤအလီၢ်တတီၤန့ၣ် မ့ၣ်အူအီၣ်ဝဲဒၣ် ဟးဂီၤလၢညီဒီဖျၢၣ်ဃၣ်ဃၣ် ကဲထီၣ်ကွံာ်ဝဲဒၣ်ဖးဆါန့ၣ်လီၤ. ဝံၤဘျီန့ၣ်ဒီး အဝဲဒၣ်ကွဲးလီၤဝဲဒၣ်လံာ်မဲာ်ဖျၢၣ်ခိၣ်တီဖးဒိၣ် တဲဝဲဒၣ်လၢ ไฟไหม้โรงเบียร์ย่านลาดพร้าวสลด พบร่างจำนวนมากในห้องน้ำ ใกล้ห้องน้ำ တဲဝဲဒၣ်ပှၤလၢနုာ်လီၤမၤစၢၤတၢ်တဘျီညါအံၤန့ၣ်ဒီး ထံၣ်ဘၣ်ဝဲဒၣ်လၢပှၤအီဘံၤအလီၢ်တတီၤအံၤန့ၣ် လၢတၢ်ဟးလီၢ်ပူၤ ပှၤသံအနီၣ်ဂံၢ်အါမး ဒီးပှၤလၢတနီၤနီၤန့ၣ်ဒီး ဘူးဒီးတၢ်ဟးလီၢ်ကပၤသနာ်က့ အိၣ်စ့ၢ်ကီးဝဲဒၣ်န့ၣ်လီၤ. တဲဝဲဒၣ်ပှၤလၢအနုာ်လီၤမၤစၢၤတၢ်သ့ၣ်တဖၣ်န့ၣ်ဒီး ထံၣ်ဘၣ်ဝဲဒၣ် ပှၤသံအဂၤ 20 ဘျဲၣ်န့ၣ် အိၣ်ကတံၤအိၣ်ကနိၣ်ဝဲဒၣ် လၢတၢ်ဟးလီၢ်အပူၤ တဲဝဲဒၣ်ပှၤသ့ၣ်တဖၣ်န့ၣ်ဒီး တယာ်ကွၢ်ဝဲဒၣ်မး ဖဲမ့ၣ်အူအီၣ်အဆၢကတီၢ်ခါဒီးမ့ၣ်အူလီၤပံာ်န့ၣ်ဒီး တဲဝဲဒၣ်ပှၤလၢအအီဘံၤ ပှၤလၢအလဲၤဟးသ့ၣ်တဖၣ်န့ၣ် ဘၣ်တဘၣ် တၢ်မ့ၣ်အူလီၤပံာ်ဒီး ဘၣ်တဘၣ်တထံၣ်ကျဲဟးထီၣ်ဘၣ်တဲဝဲ အဃိသတးဒီးန့ၣ်ဒီး အသုဝဲသ့ၣ်တဖၣ် ကရီလဲၤစံၣ်ဝဲဒၣ်လၢတၢ်ဟးလီၢ်ပူၤ တုၤလၢမ့ၣ်အူကဲၤထီၣ်ခုၣ်ထီၣ်အါအါဂီၢ်ဂီၢ်ဘျီန့ၣ်ဒီး အသုဝဲကနၢဘၣ်မ့ၣ်အူခုၣ်သ့ၣ်တဖၣ် ဒီးမ့ၣ်အူန့ၣ်ဒီး လဲၤကဲၤဘူးထီၣ်ဘူးထီၣ်ဒီး အသုဝဲသ့ၣ်တဖၣ် ပကတဲဒ်လဲၣ် နၢဘၣ်ဝဲတဝံၤဘၣ်ဝဲမ့ၣ်အူခုၣ်အါတလၢဘျီန့ၣ်ဒီး တၢ်ကိၢ်ဒိၣ်ထီၣ်က့ၤ ခီဖျိလၢမ့ၣ်အူန့ၣ် ကဲၤဘူးထီၣ်ဘူးထီၣ်ဘူးထီၣ်န့ၣ်ဒီး အသးပ့ၤနီၣ်ကွံာ်အသးဒီး ရံကွံာ်ဖဲန့ၣ်ဒီးသံဝဲဒၣ်ဖဲန့ၣ်ပူထီၣ်ယွဲၢ်လီၤန့ၣ်လီၤ. တၢ်ကစီၣ်န့ၣ်ပာ်ဖျါကဒီးဝဲ တဲဝဲဒၣ်ပှၤဘၣ်ဒိဘၣ်ထံး နးတချုးအိၣ် ဒိၣ်ခိၣ်ဒိၣ်ဆံးအိၣ် အဃိသတးဒီးန့ၣ်ဒီး ပှၤလၢအဘၣ်ဒိသ့ၣ်တဖၣ်န့ၣ် ပှၤလၢနုာ်လီၤမၤစၢၤတၢ်သ့ၣ်တဖၣ်န့ၣ်ဒီး ကရီလဲၤဆှၢအသုဝဲသ့ၣ်တဖၣ်လၢတၢ်ဆါဟံၣ်လၢအအိၣ်ဘူးအိၣ်တံၢ်ဖဲန့ၣ်သ့ၣ်တဖၣ်န့ၣ်လီၤ. ဝံၤဘျီယိၤအကီၢ်ခိၣ် อนุทิน ชาญวีรกูล ဖဲမနၤ 1 နၣ်ရံၣ်န့ၣ် အဝဲလဲၤနုာ်လီၤဝဲဒၣ်လၢတၢ်ကဲထီၣ်သးအလီၢ်စ့ၢ်ကီး ပၣ်ဃုာ်စ့ၢ်ကီးဝဲဒၣ်ဒီး ပၢၤကီၢ်ခိၣ်ပၢၤကီၢ်နၢ် ဖဲန့ၣ်တဘျုးဂၤညါ ပၣ်ဃုာ်ဒီးကသံၣ်သရၣ်လၢနုာ်လီၤမၤကွၢ်ပှၤကၠိၣ် လဲၤဟ့ၣ်တၢ်မၤစၢၤသ့ၣ်တဖၣ်စ့ၢ်ကီး ဝံၤဘျီန့ၣ်ဒီး ကီၢ်ခိၣ်န့ၣ် ပာ်ဖျါထီၣ်ဝဲဒၣ်တၢ်သးအုး ဒိၣ်ဒိၣ်မုၢ်မုၢ် ဒီးပှၤလၢအလဲၤပူၤကွံာ်သ့ၣ်တဖၣ်အဒူၣ်ဖိထၢဖိ လၢတၢ်သံဒီဒူၣ်တဘျီညါအံၤအဖီခိၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ် จากการตรวจสอบพบว่าผู้เสียชีวิตส่วนใหญ่หนีเข้าไปข้างในบริเวณห้องน้ำ ပှၤလၢအသံသ့ၣ်တဖၣ်န့ၣ်ဒီး အါဒၣ်တၢ်တက့ၢ်လဲၤနုာ်လီၤဝဲဒၣ် လၢတၢ်ဟးလီၢ်ပူၤ ဝံၤဘျီန့ၣ် တဲဝဲဒၣ်ပှၤမၤတၢ်ကစီၣ်န့ၣ်ဒီး သံကွၢ်သံဒိးဘၣ်ဝဲဒၣ်ပှၤလၢအပူၤဖျဲးသ့ၣ်တဖၣ် ဒီးပှၤလၢအဒ့တၢ်သ့ၣ်တဖၣ် အဝဲတဲပၠးဝဲဒၣ်တၢ်ဂ့ၢ်တၢ်ကျိၤ သ့ၣ်တဖၣ်နီၤ တဲဝဲဒၣ် အခီပညီပှၤဒ့တၢ်ဒီးပှၤလၢအပူၤဖျဲးသ့ၣ်တဖၣ်န့ၣ်ဒီး တဲပၠးပှၤမၤတၢ်ကစီၣ်နီၤ လၢတၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ် ခါခါအံၤန့ၣ် တဲဝဲဒၣ်ပှၤသံန့ၣ် ဒုးအိၣ်ဝဲဒၣ်တုၤလၢ 27 ဂၤညါနီၤ တမံၤဂ့ၤတလၢ်ဂ့ၤဒီး ကဘၣ်တၢ်ဃုမၤလီၤတံၢ်လီၤဆဲးကဒီးတၢ်ဂ့ၢ်တၢ်ကျိၤ ပှၤသံအနီၣ်ဂံၢ်တဘျီကဒီးန့ၣ်လီၤ. တၢ်အံၤဒီးလၢအနာ်သ့ၣ်တဖၣ်ဒီး မ့ၢ်ကသံအါထီၣ်ကဒီးအသ့ၣ်ညါဘၣ် လဲၤလၢတၢ်ဆါဟံၣ်အပူၤ ဝံၤဘျီန့ၣ်ဒီး ကီၢ်ခိၣ် တဲဝဲဒၣ် အဝဲ အနုထံၣ် ชาญวีรกูล မး ယိၤအကီၢ်ခိၣ်ပာ်ဖျါထီၣ်ဝဲ တဲဝဲဒၣ်ပှၤသံသ့ၣ်တဖၣ်တနီၤအကျါန့ၣ်ဒီး နၢၤဘၣ်တၢ်ခုၣ်အါတလၢ ယိၤကိးဝဲဒၣ်လၢ สำลักควัน ယဆိကမိၣ်သးပှၤလၢမ့ၢ်ဘၣ်သဂၢၢ်ဒီး မ့ၣ်အူကဲၤထီၣ်တၢ်ခုၣ် ဒိၣ်ဒိၣ်မုၢ်မုၢ် နမ့ၢ်အိၣ်လၢတၢ်ခုၣ်အကျါန့ၣ်ဒုး နတယၤတၢ်အိၣ်သးကဘၣ်လီၤ. ပှၤသ့ၣ်တဖၣ်န့ၣ်ဒီး နၢၤဘၣ်တၢ်ခုၣ်ဒိၣ်ဒိၣ်မုၢ်မုၢ်အဃိန့ၣ်ဒီး သးပ့ၤနီၣ်သးရံးကွံာ် ဒီးပကတဲလၢတၢ်လၢနကနီၢ်ခိန့ၣ် နဘၣ်ကသါ oxygen လီၤမး, တုၤမ့ၢ်လၢနကသါနုာ်လီၤ မ့တမ့ၢ် oxygen လၢၤဘၣ် ကဲက့ၤလၢမ့ၣ်အူကလုၢ်ဘျီန့ၣ် ဒုးတကဲထီၣ်လၢၤဘၣ် ကန့ၣ်န့ၣ် ပှၤလၢအသံအါဂၤအကျါ ဟဲသးလၢတၢ်ဂ့ၢ်အဝဲန့ၣ်န့ၣ်လီၤ. ခါခါအံၤန့ၣ်ဒီး ပှၤဘၣ်ဆဲးကျိးဒီး ပှၤလၢအသံသ့ၣ်တဖၣ် အဘူးအတံၢ် မ့တမ့ၢ်ဘၣ်ဃီန့ၣ်ဒီး ပှၤလၢ အတမူတကိးအပှၤမတၤလဲၣ်လၢ အလဲၤအီ ဘံယၤ လၢပှၤအီဘံယၤအလီၢ်တတီၤအံၤ လၢအလီၤမၢ်သ့ၣ်တဖၣ်န့ၣ်ဒီး ဟဲဆဲးကျိး သံကွၢ်သံဒိးက့ၤ ဘၣ်တဘၣ် ပှၤလၢအလဲၤပူၤကွံာ် ပှၤလၢအသံသ့ၣ်တဖၣ်န့ၣ် ကမ့ၢ်ဘၣ်ဖုးသုဘူးသုတံၢ်တဂၤဂၤအကျါ လဲၤဆဲးကျိး သံကွၢ်သံဒိးသ့န့ၣ်လီၤ. တၢ်တခါအံၤတၢ်ကွၢ်စးလံ တၢ်တခါအံၤ ဝံၤဘျီန့ၣ်ဒီး ပှၤလၢအဒ့တၢ်န့ၣ် အဝဲပာ်ဖျါထီၣ်ဝဲတဲဝဲဒၣ်လၢ มีควันออกมาจากคัทเอาท์บนเวที တဲဝဲဒၣ်တိခိၣ်န့ၣ် မ့ၣ်အူန့ၣ်ခုၣ်ထီၣ်ဝဲဒၣ်ဖဲ cut out လၢမ့ၣ်အူပှၤ မၤထီၣ်မၤလီၤဝဲဒၣ် အလီၢ် တဘူးတယံၤလိာ်သးဒီး stage အလီၢ်ဘၣ်. ဝံၤဘျီဖဲန့ၣ်န့ၣ် တၢ် cut out န့ၣ် တၢ်ကဲဝဲ ပှၤမၤသံမၤကဲၤမ့ၣ်အူအလီၢ်ဖးဒိၣ်လီၤဒီး အဃိဒီး cut out မ့ၣ်အူအီၣ်ဘျီဒုး တကၠိဖိမ့ၣ်အူလီၤပံာ်ဝဲ တဲဝဲဒၣ် จากนั้นไฟดับแล้วมีเสียงระเบิดปะทุดังขึ้น ဖဲန့ၣ်န့ၣ်မ့ၣ်အူလီၤပံာ် ဒီးတၢ်ပိၢ်န့ၣ် ပိၢ်သီၣ်ဝဲဒၣ် ဝံၤဘျီန့ၣ် တဲဝဲဒၣ် မ့ၣ်အူန့ၣ်ဒီး တၢ်ခုၣ်ထီၣ်ဝဲဒၣ် ဂီၤဒီဒူၣ်လီၤ. အဃိသတးဒီးန့ၣ်ဒီး ပှၤလၢ အလဲၤအီဘံၣ်ဖဲန့ၣ်သ့ၣ်တဖၣ်န့ၣ် နၤတၢၤတၢၤယၤတၢၤတၢၤ လဲၤစံၣ်အိၣ်ဖှိၣ်ဝဲဒၣ်လၢတၢ်ဟးလီၢ်ပူၤ ซึ่งภายในร้านไม่มีประตูหนีไฟที่ชัดเจน တဲဝဲဒၣ်လၢအဝဲပှၤအီဘံၣ်အလီၢ်တတီၤအံၤန့ၣ်ဒီး ပှၤ စံၣ်မ့ၣ်အူအလီၢ်န့ၣ် တအိၣ်လီၤတံၢ်လီၤဆဲးဘၣ်. สำหรับรายชื่อผู้เสียชีวิตและผู้บาดเจ็บทั้งหมด เจ้าหน้าที่อยู่ระหว่างการพิสูจน์อัตลักษณ์บุคคล และจะแจ้งให้ญาติทราบต่อไป မ့မ့ၢ်လၢပှၤလၢအသံသ့ၣ်တဖၣ်န့ၣ်ဒီး ခါခါအံၤခီန့ၣ် ပှၤကဘၣ်မၤကွၢ် DNA အတၢ်အုၣ်သးသ့ၣ်တဖၣ် မ့ၢ်လၢအလိၤအယီၢ်န့ၣ် အပာ်နၣ်ရံၣ်ဧါ အဆဲးယီၢ်ဧါ မနုၤမတၤကန့ၣ်မး ပှၤကမၤနီၣ်ဝဲဒၣ်ကိးကိးဂၤဒဲးလီၤ. ဒ်သိးဒီးကဒုးသ့ၣ်ညါက့ၤပှၤလၢအသံသ့ၣ်တဖၣ် အဘူးအတံၢ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်ပှၤ 27 ဂၤသံ, ဘၣ်ဒိ 18 ဂၤ, ဒီးဘၣ်တၢ်ပာ်ဖျါထီၣ်စ့ၢ်ကီးဝဲဒၣ် အမံၤအသၣ်တနီၤ တဲဝဲဒၣ်ကကန့ၣ် အခီနီၤ ปภ อัปเดต เสียชีวิต 27 ราย บาดเจ็บ 18 เผยรายชื่อเบื้องต้น အဝဲပှၤမံၤပှၤအကွဲးဒုးကွဲးဝဲဒၣ်ကန့ၣ် ဘၣ်ဆၣ်ဒီး ယကွၢ်လံအဝဲအမံၤအသၣ်န့ၣ် တပာ်ဖျါဝဲဒၣ်ဘၣ်. ဝံၤဘျီန့ၣ်ဒီး အဝဲဒၣ်ပှၤလၢအနုာ်လီၤမၤစၢၤတၢ်န့ၣ် တဲဝဲဒၣ်လၢတၢ်ကဲထီၣ်သးအလီၢ်န့ၣ် မ့ၢ်ဝဲဒၣ် ပှၤအီဘံၣ်အလီၢ်လၢလၢ်ဖြါ ပှၤသံ 27 ဂၤ, ပိာ်ခွါခွံဂၤ, အပိာ်မုၣ် 18 ဂၤ, ပှၤလၢအဘၣ်ဒိ 18 ဂၤန့ၣ် အနးတချုးန့ၣ် ဃိးဂၤ, ဘၣ်တၢ်လဲၤဆှၢဝဲဒၣ်လၢ จุฬาลงกรณ์ အတၢ်ဆါဟံၣ်န့ၣ်သၢဂၤ, ราชวิถี တၢ်ဆါဟံၣ်ခံဂၤ, พระรามเก้า တၢ်ဆါဟံၣ်တဂၤ, เปาโลเกษตร အတၢ်ဆါဟံၣ်တဂၤ, ဝံၤဘျီန့ၣ်ဒီး พระมงกุฎ အတၢ်ဆါဟံၣ်တဂၤ, အဝဲန့ၣ် အနးတချုးဃိးဂၤန့ၣ်လီၤ. ဝံၤဘျီန့ၣ်ဒီးလၢကိးဝဲဒၣ် เคสสีเหลือง န့ၣ် ဘၣ်ဒိ တနးဘၣ်တဘီၣ်ဘၣ်န့ၣ်နွံဂၤ, ဘၣ်တၢ်လဲၤဆှၢဝဲဒၣ်လၢတၢ်ဆါဟံၣ် เพชรเวช เพชรเวช န့ၣ်လွံၢ်ဂၤ, လၢ โรงพยาบาลตำรวจ န့ၣ်ခံဂၤ, ဝံၤဘျီန့ၣ်ဒီး โรงพยาบาลเปาโลเกษตร န့ၣ်တဂၤ, ဝံၤဘျီန့ၣ်ဒီး เคสสีเขียว လၢဘၣ်ဒိဒိၣ်ခိၣ်ဒိၣ်ဆံးန့ၣ်သၢဂၤ, ပှၤသၢဂၤအံၤဘၣ်တၢ်လဲၤဆှၢဝဲဒၣ်လၢ โรงพยาบาลเปาโลเกษตร သၢဂၤလၢာ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးက့ၤဝဲဒၣ် เบื้องต้นเจ้าหน้าที่ที่เกี่ยวข้องอยู่ระหว่างการตรวจสอบสถานที่เกิดเหตุและพิสูจน์อัตลักษณ์ต่อไป ပှၤဘၣ်မူဘၣ်ဒါန့ၣ်ဒီး အဝဲကဘၣ်လီၤမၤနီၣ်မၤဃါက့ၤဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်, ဒိဃာ်တၢ်ဂီၤမၤဃးတၢ်အုၣ်သးသ့ၣ်တဖၣ်, ဝံၤဘျီန့ၣ်ဒီး ပှၤလၢအသံသ့ၣ်တဖၣ်န့ၣ်ဒီး ကဘၣ်တၢ်ပာ်ဖျါထီၣ်က့ၤဝဲဒၣ်အဂ့ၢ်အကျိၤတဘျီကဒီးန့ၣ်လီၤ. ခီနီၤ တၢ်တခါအံၤကွဲးလီၤဃာ်ဝဲဒၣ် ပှၤမံၤပှၤသၣ်န့ၣ်ဒုး ယကွၢ်လၢတၢ်ဂီၤပူၤဒိဃာ်ဝဲဒၣ် ယ zoom န့ၣ် ဖျါတရှဲတဝၢ်ဘၣ်နၤ, အမံၤန့ၣ် မၤနီၣ်ဝဲဒၣ်န့ၢ်ပူၤဂၤပူၤဂၤလီၤ. ผู้เสียชีวิต တၢ်တခါန့ၣ် ယတဖးဂ့ၤညီတံၤသကိးလၢၤဘၣ်, အဝဲဒိဃာ်ဝဲဒၣ်ဘျီ ယ zoom ထီၣ်ဖျါတရှဲဘၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢလီၤသးအုးတခါ, တၢ်ကစီၣ်လၢ ထံဂုၤကီၢ်ဂၤသနာ်က့ ဖီၣ်လီၤဝဲဖးန့ၢ်က့လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ, ဒီးယဆိကမိၣ်သးတနံၤညါအံၤဒုး ကမ့ၢ်တၢ်ကစီၣ်ဖးဒိၣ်တခါညါ လၢယိၤကီၢ်ပူၤမး တနံၤညါမး ယိၤအတၢ်ကစီၣ်သန့ဒုး ယဆိကမိၣ်သး ကဟးထီၣ်ကိး channel ဒဲးလီၤ. ဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.